ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ် ခိၣ်နၢ်သ့ၣ်တဖၣ်လၢ ထံဂုၤကီၢ်ဂၤ ထံဆၢကီၢ်ဆၢကိးဒံနီၢ်ဂၤဒဲး တၢ်ဆၢကတီၢ်တလီၤပလိာ်သ့ၣ်တဖၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤန့ၣ်လီၤ. ဒ်ပဝဲၢ်မုၣ်ပှၤပၢၤလီၢ်ဆ့ၣ်နီၤဖးထီၣ်လံာ်စီဆှံအသိးန့ၣ် ပကထံၣ်ဘၣ်ဝဲဖဲအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲအဲၣ်ဒိးဝဲဒၣ်လၢပကဘၣ်မ့ၢ်ဝဲဒၣ် တၢ်ကပီၤလၢဒုးကပီၤထီၣ်ဝဲဒၣ် ခရံာ်အတၢ်ကပီၤ ခီဖျိလၢပတၢ်အိၣ်မူလၢ ပတၢ်မၤဂ့ၤသ့ၣ်တဖၣ်န့ၣ်လီၤ. ဒီးပတဲလၢတၢ်မၤဂ့ၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် တနံၤဘၣ်တနံၤ ပတၢ်ဖံးတၢ်မၤပူၤ တၢ်လၢပမၤအီၤ ဒ်န့ၣ်အသိး တနံၤဘၣ်တနံၤ ပတၢ်စံးတၢ်ကတိၤသ့ၣ်တဖၣ် ပတၢ်အိၣ်မူဟူးဂဲၤတနံၤဘၣ်တနံၤအပူၤန့ၣ် အလီၢ်အိၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢဒုးကပီၤထီၣ်ခရံာ် ဒီးခီဖျိလၢပတၢ်အိၣ်မူအဃိသတးန့ၣ် ပှၤကဘၣ်ထံၣ်ဝဲဒၣ် ယွၤလၢပဘါအီၤတဂၤအံၤ တကးဒံးဘၣ် ပတၢ်အိၣ်ဖှိၣ်အတၢ်မၤဂ့ၤမၤစၢၤ တၢ်ဂ့ၤတၢ်ဝါ ဒ်န့ၣ်အသိး တၢ်စီတၢ်ဆှံသ့ၣ်တဖၣ် ကဘၣ်ဖျါထီၣ်ဝဲဒၣ်လၢပတၢ်အိၣ်မူပူၤ ဒ်သိးခရံာ်အလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိသတးန့ၣ် တဂီၤညါအံၤ ဒ်န့ၣ်အသိး မ့ၢ်စ့ၢ်ကီးတၢ်တခါလၢကပာ်ဖျါထီၣ်စ့ၢ်ကီး ပတၢ်အိၣ်မူအတၢ်စံၣ်စိၤလၢအဂ့ၤ လၢပနီၢ်ကစၢ်အတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပကမၤလိသကိးတၢ်ဂ့ၢ်ဖိလၢအစံးဝဲဒၣ် မၤသဒၢခရံာ်အတၢ်ကပီၤလၢနဃိတဂ့ၤ, မၤသဒၢခရံာ်အတၢ်ကပီၤလၢနဃိတဂ့ၤ. တၢ်တၢတခါန့ၣ် မၤသဒၢခရံာ်အတၢ်ကပီၤလၢနတၢ်ဖံးတၢ်မၤကျိၤကွာ်အဃိတဂ့ၤ. မၤသဒၢခရံာ်အတၢ်ကပီၤလၢနတၢ်ဖံးတၢ်မၤကျိၤကွာ်အဃိတဂ့ၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 5 အဆၢဖိ 15 န့ၣ် ပာ်ဖျါဝဲဒၣ် ပှၤဒွဲၣ်ထီၣ်မ့ၣ်အူဒၢဒီးပာ်အီၤလၢနၢ်အဖီလာ်န့ၣ် တအိၣ်ဘၣ်နီတမံၤဘၣ်. မ့ၢ်အပာ်အီၤလၢမ့ၣ်အူဒၢအလီၢ်ဖီခိၣ်ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဖဲအံၤန့ၣ် ပကထံၣ်ဘၣ်လၢ ပာ်ဖျါဝဲဒၣ်လၢ ဟ့ၣ်ဒိဝဲဒၣ်လၢကစၢ်ခရံာ် ဟ့ၣ်ဒိဝဲဒၣ်မ့ၣ်အူဒၢ, မ့ၣ်အူဒၢန့ၣ်လီၤ. ဒ်န့ၣ်အသိး စံးဝဲဒၣ်လၢ နၢ်အဖီလာ်ဒီးမ့ၣ်အူဒၢအလီၢ်န့ၣ်လီၤ. တၢ်လၢနၢ်န့ၣ် ပမ့ၢ်ကွၢ်လၢပယီၤကျိာ်န့ၣ် လံာ်စီဆှံတဲဝဲဒၣ်လၢ တီစလါ, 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 ပနၢ်ပၢၢ်အီၤလၢမ့ၢ်ဝဲဒၣ် တီၢ်ကုသ့ၣ်တဖၣ်လၢပထုးန့ၢ်ဝဲဒၣ်ဘုအိၣ်ဟူ ဒီးနံၣ်သိတၢ်သူတၢ်သၣ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢပဖိသၣ်ခါနီၤ, ပဖိသၣ်ခါ ဆိုရင် ပမ့ၢ်ဆါဘု ပမ့ၢ်ဃိးဘု ဆို ပဃိးလၢတီၢ် ကးတါသ့ၣ်ဆ့ကွံာ်န့ၣ် ကးတါပတထံၣ်ဘူးဘၣ်ကစၢ်နီၤ, ပအိၣ်လၢခိခိၣ် ဆို ပတထံၣ်ဘူးဧါ. ပကထံၣ်ဘၣ်ဖဲအံၤ, ဖဲအံၤန့ၣ် ပာ်ဖျါဝဲဒၣ်လၢ ပှၤကညီအတၢ်ဖံးအီၣ်မၤအီၣ်အကျိၤအကွာ် စီၣ် ပဆါတၢ်ဘှ့ၣ်တၢ်န့ၣ် ဘၣ်တၢ်ဃိးအီၤလၢတီၢ်သ့ၣ်တဖၣ်နီၤ. ဒီးဖဲအံၤန့ၣ် တဲဝဲဒၣ်လၢ မ့ၣ်အူဒၢတဖျၢၣ်လၢပမ့ၢ်ပာ်လၢတီၢ်အဖီလာ်လီၤန့ၣ် အဝဲ တၢ်ကပီၤပတထံၣ်ဘၣ်လၢၤဘၣ်. အဃိသတးန့ၣ် ဘၣ်ဆၣ်ပမ့ၢ်ပာ်ထီၣ်လၢမ့ၣ်အူဒၢအလီၢ်န့ၣ် ကဲကပီၤထီၣ်ဝဲဒၣ်လၢ ပှၤလၢပခိၣ်ပဃၢၤ ဟံၣ်ပူၤဃီပူၤ ကကဲကပီၤထီၣ်ဝဲဒၣ်နီၤ, ကဖျါထီၣ်တၢ်ကပီၤသ့ၣ်တဖၣ်ကဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် တၢ်လဲၤထီၣ်လဲၤထီအကျိၤအကွာ် တၢ်ဖံးအီၣ်မၤအီၣ်အကျိၤအကွာ်ဝဲဒၣ်အါမး, တဘျီဘျီန့ၣ် တၢ်ဖံးအီၣ်မၤအီၣ်လၢအဘၣ်လီၢ်ဘၣ်စးဝဲဒၣ် လၢကျဲအဘၣ်လီၢ်ဘၣ်စးအိၣ်အသိးန့ၣ် ပထံၣ်ဘၣ်လၢတၢ်ဃူဖံးဃူမၤလၢအဘျၣ်သ့ၣ်တဖၣ် လၢတဘၣ်ဝဲဒၣ် ကစၢ်ယွၤအသးကျဲသ့ၣ်တဖၣ်အိၣ်ဝဲဒၣ်အါမး, ဒ်န့ၣ်အသိး ပကထံၣ်ဘၣ်လၢ တၢ်ဖံးတၢ်မၤလၢအိၣ်ဝဲဒီးအလၤကပီၤအိၣ်ဝဲအသိးန့ၣ် တၢ်ဖံးတၢ်မၤလၢတအိၣ်စ့ၢ်ကီးဝဲဒၣ်ဒီး အလၤကပီၤန့ၣ်အိၣ်ဝဲဒၣ်အါမးန့ၣ်လီၤ. ပှၤတနီၤဃုဝဲဒၣ်တၢ်ဖံးတၢ်မၤလၢအိၣ်ဒီးအလၤကပီၤဘၣ်ဆၣ် ပှၤတနီၤန့ၣ် ဃုဝဲဒၣ်အတၢ်ဖံးတၢ်မၤ သးသမူအတၢ်ဒိၣ်ထီၣ် တၢ်ဖံးတၢ်မၤကျိၤအကွာ် လၢတအိၣ်ဒီးအလၤကပီၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးယဖးဘၣ်တၢ်ဂ့ၢ်ဖိခါအံၤဒီး သ့ၣ်နီၣ်ဝဲဒၣ်ဖဲယလဲၤမၤတၢ် ဖဲန့ၣ်ခါပဘၣ်အိၣ် ယၤဝဲ ယသးညီ မညီဒိၣ်ဘၢယၤန့ၣ် ဘၣ်မနုၤသးလဲၣ်န့ၣ် ဖဲန့ၣ်ယလဲၤမၤတၢ်န့ၣ် ယအိၣ်ပအိၣ်ပှၤခရံာ်ဖိခံဂၤလီၤ. ဒီးပမၤတၢ်ဒီးဖဲန့ၣ်န့ၣ် ပလဲၤ နလီထံၣ်ယၤစိမ့ၢ်နီၤ, နလီထံၣ်ယၤစိလီၤ. ပှၤကိးယၤလၢနီၢ်ယံ နီၢ်ယံ, နီၢ်ယံ နလီထံၣ်ထိဖျၢၣ် အလီၤတၢ် ထိကံၢ်မဲာ်လံ, ထိကံၢ်မဲာ်လီၤခံပီၢ်, ဖဲန့ၣ်ခါခံပီၢ်အစိနီၤ ခံပီၢ်လီၤ. ယထိကွၢ်ခံပီၢ်ဂီၤခီ ထီၣ်ဒီး မုၢ်ဆါခီအဝဲထီၣ်ဒီးတနံၤခံဘျီ, မုၢ်ဆါခီထီၣ်ဒီးလီၤ ယတပာ်ဒီး တပာ်လီၤ ဖဲန့ၣ် ပှၤတဲဒီးယၤ နသးထိဒီး ယတဲ ယတထိလၢၤဘၣ်လီၤ. ဟါခီလီၤ ကနၣ်ခါန့ၣ် ပာ်ဖဲန့ၣ် ဖဲန့ၣ်န့ၣ်နီၤ ယပလၢၢ်ဘၣ်ဝဲဒၣ် ကစၢ်ယွၤန့ၣ်နီၤ ယပလၢၢ်ဘၣ်လၢယသးပူၤဘၣ်နီၤ, ယသးပူၤ တၢ်လၢကစၢ်ယွၤန့ၣ် တအဲၣ်ဒိးဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပကအီၣ်ကူအီပှၤလၢတၢ်တတီတလိၤအကျဲဘၣ်. အဃိသတးန့ၣ် စးထီၣ်ဖဲန့ၣ် မ့မ့ၢ်နလီၤထံၣ်န့ၣ် လီဝဲတတဲလီၤတၢ်မနုၤထံၣ်နာ်က့တစဲးဝံၤစါလၢၤဘၣ်အံၤမ့ၢ်နီၤ. တၢ်လၢပဝဲသ့ၣ်တဖၣ်န့ၣ်နီၤ ယပလၢၢ်ဘၣ်ဝဲဒၣ် ပတၢ်အိၣ်မူန့ၣ် ပကဘၣ်မ့ၢ်တၢ်လၢအိၣ်မူတတီလိၤလိၤ, ခီဖျိလၢပအိၣ်မူတတီလိၤလိၤ ပမ့ၢ်မၤတၢ်တတီလိၤန့ၣ်နီၤ ကစၢ်ယွၤအတၢ်ဆိၣ်ဂ့ၤ တလဲၤပူၤကွၢ်ပှၤဘၣ်န့ၣ်လီၤ. ဖဲစ့ၢ်ကီးပာ်ဖျါဝဲဒၣ်လၢ ကစၢ်ခရံာ်န့ၣ်ဟ့ၣ်ဒိပှၤလၢမ့ၣ်အူဒၢ, ပကဘၣ်မ့ၢ်မ့ၣ်အူဒၢလၢ ဘၣ်တၢ်ပာ်အီၤလၢမ့ၣ်အူဒၢအလီၢ်ဒီးကဲကပီၤထီၣ်န့ၣ်လီၤ. အဃိသတးန့ၣ် တဂီၤညါအံၤ တၢ်နၢ်ဖးတၢန့ၣ် ဒ်ပမ့ၢ်ခရံာ်ဖိအသိးန့ၣ် ပတၢ်အိၣ်မူ ပတၢ်လုၢ်အီၣ်နီၢ်ခိသးသမူ ကအိၣ်ဝဲဒၣ်လၢကျဲအါမံၤဘၣ်ဆၣ် အလီၢ်အိၣ်လၢပကဘၣ်ပလီၢ်ပသးလၢပတၢ်ဖံးတၢ်မၤအကျိၤအကွာ်အံၤအပူၤန့ၣ် မ်အသုတမ့ၢ်တၢ်လၢအမၤသဒၢဝဲဒၣ်ခရံာ်အတၢ်ကပီၤတဂ့ၤန့ၣ် မ့ၢ်ဝဲဒၣ်တၢ်တၢတဘီအတၢ်ဟ့ၣ်ဂံၢ်ဘါန့ၣ်လီၤ. ဒီးတၢ်ခံဘီတဘီန့ၣ် မၤသဒၢခရံာ်အတၢ်ကပီၤလၢနတၢ်အီၣ်တၢ်အီအဃိတဂ့ၤ, မၤသဒၢခရံာ်အတၢ်ကပီၤလၢနတၢ်အီၣ်တၢ်အီအဃိတဂ့ၤ. လံာ်လူၤကၣ်အဆၢဒိၣ် 8 အဆၢဖိ 16 စံးဘၣ်ပှၤလၢ ပှၤဒွဲၣ်ထီၣ်မ့ၣ်အူဒၢဒီး မၤဘၢဝဲလၢသပၢၤအဖီလာ်မ့ၢ်ဂ့ၤ, ပာ်လီၤဝဲလၢလီၢ်မံခါအဖီလာ်မ့ၢ်ဂ့ၤ တအိၣ်ဘၣ်နီတဂၤဘၣ်. မ့ၢ်အဝဲပာ်ဝဲလၢ မ့ၣ်အူဒၢအလီၢ် ဒ်သိးပှၤလၢနုာ်တဖၣ်န့ၣ် ကထံၣ်ဘၣ်တၢ်ကပီၤန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်လၢကစၢ်ခရံာ်ဟ့ၣ်ဒိစ့ၢ်ကီးဒီးဝဲဒၣ် မ့ၣ်အူဒၢ ဒီးသပၢၤဒီးလီၢ်မံခါန့ၣ်လီၤ. ဒီးတၢ်ဆိကတၢၢ်တဘီန့ၣ် ပကဆိကမိၣ်ဝဲဒၣ်လၢသပၢၤ အခီပညီန့ၣ် မ့ၢ်ဝဲဒၣ်တၢ်အီၣ်တၢ်အီန့ၣ်လီၤ. ပမ့ၢ်ကွၢ်ဝဲဒၣ် စီၤဧ့ၡီၤအတၢ်အိၣ်မူ ခီဖျိလၢတၢ်အီၣ် တၢ်အီၣ်ကသူတခွါအဃိသတးန့ၣ် အဝဲဆီတလဲဝဲဒၣ်ဒီးဖိဝဲၢ်ကိအတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 9 အဆၢဖိ 20, 21 န့ၣ် ကွဲးထံၣ်ဘၣ်လၢ စီၤနိအၤ ဖဲလၢအဝဲပူၤဖျဲးထီၣ်လၢထံလုၢ်ဘၢဝံၤအလီၢ်ခံန့ၣ် လံာ်စီဆှံပာ်ဖျါဝဲလၢအဝဲဟးထီၣ်လၢကဘီပူၤဒီး အဝဲသူၣ်တၢ်မုာ်တၢ်ဘိအဆၢကတီၢ်န့ၣ် မ့ၢ်ဝဲဒၣ်စပံးမုၢ်. ဒ်န့ၣ်အသိး ပကထံၣ်ဘၣ်လၢအဝဲစ့ၢ်ကီး အီမူၤအသးလၢစပံးထံတုၤဒၣ်လဲာ်လၢအိၣ်ဘ့ၣ်ဆ့ဝဲဒၣ်လၢအဒဲပူၤန့ၣ်လီၤ. မ့ၢ်တၢ်ဒိတခါလၢတၢ်အီၣ်တၢ်အီမ့ၢ်နီၤ. သရၣ်တဂၤတဲဝဲဒၣ် သးဖိသၣ်ခါန့ၣ် သးမိၢ်ဒိးသးတၢ်အီၣ်တခါ, တၢ်အီၣ်တခါန့ၣ် အဝဲတတဲဒီးတၢ်စံၣ်ဘၣ်, တတဲဒီးတၢ်စံၣ်ဘၣ်လီၤ မၤလီၤတံၢ်သးန့ၣ် တဲဝဲဒၣ် န့ၣ် ဖိခွါဒီးတဘၣ်အီၣ်တၢ်စံၣ်တဂ့ၤနီၤ, မိၢ်ဒိးခါနၤတၢ်အီၣ်တခါ နမ့ၢ်အီၣ်တၢ်စံၣ်န့ၣ် တတဲဘၣ်မ့ၢ်နီၤ. ဖဲန့ၣ်န့ၣ် သးဖိသၣ်စရီ သးအဲၣ်ဒိးမၤကွၢ်, န့ၣ် သးမိၢ်ပာ်ဃာ်ဒီးသးမၠးသံ, သးမၠးသံဒီးသးတကိးအီၣ်ဘၣ်, သးဆဲးအပူၤ, သးဆဲးအပူၤလီၤ သးဆူၣ်အထံ, သးဆဲးအပူၤ သးဆူၣ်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 အထံလီၤ, သးခးအံၤတံၢ် အံၤတံၢ်တုၤဒၣ်လဲာ်လၢပှၤဘၣ်ဆှၢသးလၢတၢ်ဆါဟံၣ်မ့ၢ်နီၤ. ပကထံၣ်ဘၣ်ဖဲလၢတၢ်အီၣ်, တၢ်အီၣ်အဃိသတးန့ၣ်နီၤ တဘျီတခီၣ်န့ၣ် တၢ်အီၣ်န့ၣ် ဒုးကဲထီၣ်စ့ၢ်ကီးပှၤလၢ ပတုၤဝဲဒၣ်လၢ တၢ်ဆူးတၢ်ဆါသ့ၣ်တဖၣ် ပမၤန့ၢ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်. ဒ်န့ၣ်အသိး တဘျီတခီၣ်ခီဖျိလၢတၢ်အီၣ်တၢ်အီအဃိသတးန့ၣ်နီၤ ပတၢ်အိၣ်မူလီၤဃံၤ, ပတၢ်အိၣ်မူတုၤဆူတၢ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးန့ၣ် ခီဖျိလၢတၢ်အီၣ်အဃိန့ၣ်နီၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢအမၤသဒၢခရံာ်အတၢ်ကပီၤတဂ့ၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါခံဘီတဘီန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီန့ၣ်နီၤ မၤသဒၢခရံာ်အတၢ်ကပီၤလၢနမီၢ်ရၢၢ်သကဲးပဝးအဃိတဂ့ၤနီၤ. မၤသဒၢခရံာ်အတၢ်ကပီၤလၢနမီၢ်ရၢၢ်သကဲးပဝးအဃိတဂ့ၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 16 န့ၣ် ကစၢ်ခရံာ်ဟ့ၣ်ဒိခံခါတခါလၢအမ့ၢ်ဝဲဒၣ်လီၢ်မံခး, ဒီးဖဲအံၤန့ၣ် ပာ်ဖျါလၢတၢ်လၢလီၢ်မံခးန့ၣ် ပစူးကါအီၤလၢတၢ်မနုၤအဂီၢ်လဲၣ်နီၤ. ပစူးကါအီၤလၢပမံနီၤအိၣ်ဘှံးအိၣ်သါ, ဖဲလၢပဆူးပဆါပမံနီၤလၢအလိၤ, လီၢ်မံခးန့ၣ် ပသ့ၣ်ညါလီၤနီၤ, ကဒံၣ် ပမံမံဘၣ်လၢကဒံၣ်စီၤ အဝဲစဲးအိၣ်တစဲးဘၣ်. ဒီးဖဲအံၤန့ၣ် ပထံၣ်ဘၣ်လၢကစၢ်ခရံာ်ဟ့ၣ်ဒိဝဲဒၣ် လီၢ်မံခးအံၤန့ၣ် အဲၣ်ဒိးစံးဝဲဒၣ်လၢ တၢ်ဂ့ၤတၢ်ဝါတၢ်သကဲးပဝး ပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ဖဲအံၤလၢတဖျၢၣ်စံၣ်စိၤအံၤ ပတၢ်ဂ့ၤတၢ်ဝါနီၤ တၢ်သကဲးပဝး, ပမ့ၢ်ကွၢ်လၢတၢ်သကဲးပဝးန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး, မ့ၢ်ဂ့ၢ်ဒ်လဲၣ်န့ၣ်နီၤ ကလီၤဝါဖိအတၢ်ကတိၤစံးဝဲဒၣ်လၢ character is law, everything is law, တုၤလၢပတၢ် ပ character ပတၢ်သကဲးပဝးမ့ၢ်တအိၣ်လၢၤဘၣ်န့ၣ်နီၤ ပမ့ၢ်လဲၤလၢတၢ် ပကတဲလဲၣ် တၢ်သကဲးပဝးမ့ၢ်လီၤမၢ် တၢ်သကဲးပဝးမ့ၢ်ဟးဂီၤန့ၣ်နီၤ ပှၤတနာ်န့ၢ်လၢၤပှၤဘၣ်. ဒ်န့ၣ်အသိး ပမ့ၢ်လဲၤလၢတၢ်လီၢ်တတီၤစ့ၢ်ကီးနီၤ ပတၢ်ဖံးတၢ်မၤသကိးန့ၣ် ပကတဲလဲၣ် တဒ်သိးလိာ်သးဘၣ်မ့ၢ်နီၤ, တဒ်သိးဒ်သိးလၢပှၤလၢအ character သကဲးပဝးဂ့ၤတဂၤဘၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မး လၢပဝဲပှၤစူၢ်က့ၤနာ်က့ၤတၢ်ဖိအဂီၢ်န့ၣ် ပတၢ်အိၣ်မူတၢ်သကဲးပဝးမ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လၢတၢ်ပာ်သူၣ်ပာ်သးစ့ၢ်ကီး မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်နီၢ်မး, မ့ၢ်ဂ့ၢ်ဒ်လဲၣ် ပထံၣ်ဘၣ်လၢ တၢ်လၢလံာ်မဲာ်ဖျၢၣ်ဖိအတၢ်ပာ်ဖှိၣ်ထီၣ်သးန့ၣ် တၢ်ပာ်သူၣ်ပာ်သးလၢမ့ၢ် attitude န့ၣ် ပမ့ၢ်ပာ်ဖှိၣ်တဖျၢၣ်ဘၣ်တဖျၢၣ်န့ၣ် အဝဲအိၣ်ဝဲဒၣ် 100%, 100 ပှဲၤပှဲၤလီၤ, အဖီ 100 ပှဲၤပှဲၤလီၤ. အဃိသတးန့ၣ် ပတၢ်ပာ်သူၣ်ပာ်သး ပတၢ်အိၣ်မူတၢ်ပာ်သူၣ်ပာ်သး ဒ်ခရံာ်ဖိအသိးန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. တဘျီန့ၣ် ပှၤမံၤမ့ၢ်ဝဲဒၣ်လၢ ခုယဲဆံး အဝဲမ့ၢ်ဝဲဒၣ်ဖိသၣ်တဂၤလီၤ. အသးအိၣ်ဒံးဒၣ် 13 နံၣ်, ဖဲန့ၣ်န့ၣ် အပုၢ်တဂၤန့ၣ် အိၣ်တဆူၣ်ပသ့ဝဲဒၣ်, တုၤဒၣ်လဲာ်လၢ မ့ၢ်တလဲၤလၢတၢ်ဆါဟံၣ်ဘၣ်ဒုန့ၣ် အိၣ်မူဝဲတသ့လၢၤဘၣ်နီၤ. ဖဲန့ၣ်န့ၣ် အဝဲမၤတၢ်မနုၤမးတသ့ဘၣ်, လၢအအိၣ်န့ၣ်အိၣ်လီၤ လ့ၣ်ယီၢ်ခီၣ်ဖိတခိၣ်လီၤ. ဒီးဖဲန့ၣ် အဝဲတဲထီၣ်ဝဲဒၣ်အမိၢ်ဒီးအပုၢ်ဖိလၢလ့ၣ်ယီၢ်ခီၣ်ဒီး အဝဲယီၢ်ဝဲဒၣ်, ယီၢ်ဝဲဒၣ်, ယီၢ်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 ဒီး ကဘၣ်လဲၤဝဲဒၣ်လၢ 187 မံလးညါနီၤ, 187 မံလးလီၤ. ဖဲန့ၣ် အဝဲယီၢ် 5 နၣ်ရံၣ်အတီၢ်ပူၤန့ၣ် အဝဲယီၢ်ပသ့ဝဲဒၣ်, ယီၢ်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 ဒီး တအိၣ်ဘှံးနီတစဲးဘၣ်. လီၤန့ၣ် အဝဲလီၤဘှံးဝဲဒၣ်ဒိၣ်မးတုၤဒၣ်လဲာ်လၢယီၢ်ဝဲတကဲလၢၤဘၣ်. မ့ၢ်ဂဲၤဆၢထၢၣ်ယီၢ်ဒီးလီၤဃံၤ, မ့ၢ်ဂဲၤဆၢထၢၣ်ယီၢ်ဒီးလီၤဃံၤလီၤ. ဒီးဖဲန့ၣ်ထံၣ်ဝဲဒၣ်ဒီးပှၤဟဲတဂၤ, ပှၤတဂၤန့ၣ် အဝဲဒီးသိလ့ၣ်, ဒီးဖဲန့ၣ် ထံၣ်ဝဲဒၣ်လၢဖိသၣ်တဂၤအံၤ ယီၢ်လီၤဃံၤ ယီၢ်လီၤဃံၤ, န့ၣ်မ့ၢ်နီၤ ယီၢ်လီၤဃံၤ ယီၢ်လီၤဃံၤ လ့ၣ်ယီၢ်ခီၣ်ဒီးတီၢ်ဝဲဒၣ်ဒီးအမိၢ်အဃိသတးန့ၣ်, ဒီးဖိသၣ်န့ၣ် အဝဲသံကွၢ်သံဒိးဝဲဒၣ်တၢ်ဂ့ၢ်တၢ်ကျိၤ, ဒီးဖဲန့ၣ်န့ၣ် အဝဲ ပိာ်မုၣ်ဖိသၣ်တဂၤန့ၣ် အတၢ်တဲဘၣ်အီၤလၢကဘၣ်လဲၤဆူတၢ်ဆါဟံၣ်လီၤ. ပုၢ်တဂၤအံၤမ့ၢ်တလဲၤတသ့လၢၤဘၣ်လီၤန့ၣ် ပှၤလၢအဟဲဒီးသိလ့ၣ်ပှၤတဂၤအံၤန့ၣ် သးပှၢ်တဂၤအံၤန့ၣ် အဝဲတီၢ်ထီၣ်ဝဲဒၣ် တၢ်ဒီဖိမိၢ်ဖိကျါန့ၣ်ဒီး လဲၤဆှၢဝဲဒၣ်တၢ်ဆါဟံၣ်န့ၣ်လီၤ. ပကထံၣ်ဘၣ် တၢ်ပာ်သးလၢအိၣ်ဒီးတၢ်မၤဂ့ၤမၤစၢၤ ပာ်ဖျါထီၣ်ဝဲဒၣ် ခရံာ်ဖိအတၢ်အိၣ်မူ ဘၣ်နီၤ ပာ်ဖျါထီၣ်ဝဲဒၣ်ကစၢ်ခရံာ်အသးလၢအိၣ်ဒီးတၢ်အဲၣ်မၤဂ့ၤမၤစၢၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး ၡၤမရံမ့ၢ်နီၤ မ့ၢ်တၢ်လၢလီၤကွၢ်လိဝဲဒၣ်ဒိၣ်မး, မ့ၢ်ပှၤတဂၤလၢလီၤကွၢ်လိမ့ၢ်နီၤ ၡၤမရံအသး တၢ်လၢအရ့ဒိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤ ပတၢ်ပာ်သူၣ်ပာ်သး လၢပဘၣ်ထွဲဒီးခိၣ်ဃၢၤ, တဘျီဘျီန့ၣ် ပှၤလၢအဂံၢ်စၢ်ဘါစၢ်န့ၣ် ပှၤကအိၣ်, ခီဖျိလၢပမီၢ်ရၢၢ် ပတၢ်သကဲးပဝး တၢ်စံးတၢ်ကတိၤအဃိသတးန့ၣ် ပကဘၣ်ပာ်သူၣ်ပာ်သးထီဘိလီၤ. မ့ၢ်ဂ့ၢ်ဒ်လဲၣ် ပှၤကွၢ်ပှၤမ့ၢ်နီၤ ပမ့ၢ်ခရံာ်ဖိန့ၣ် ပှၤကွၢ်ပှၤန့ၣ်လီၤ. ဖဲလၢ နီၢ်ကစၢ်ဒၣ်ဝဲ ယလဲၤမၤတၢ်လၢတၢ်ဆါဟံၣ်ခါန့ၣ် ထီဘိတၢ်သံကွၢ်လၢပှၤသံကွၢ်ပှၤန့ၣ် ပတဲတၢ်ဒ်သိးပယီၤဘၣ်မ့ၢ် ဘၣ်မနုၤလဲၣ် ပကလုာ်ပတၢ်ကတိၤအဖျၢၣ်တကျါဘၣ်. အဃိသတးန့ၣ် အဝဲသ့ၣ်သံကွၢ်ပှၤ နမ့ၢ်ပှၤကညီဧါ နမ့ၢ်ပှၤခရံာ်ဖိဧါ ထီဘိနီၤ ဆရာမ ကရင်လား ခရစ်ယာန်လား မ့ၢ်နီၤ တၢ်သံကွၢ်လၢပဘၣ်စံးဆၢအံၤ, ဒီးဖဲန့ၣ် ယမၤနိပနၢၤန့ၢ်ဝဲဒၣ်လၢ တၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအစိာ်ခရံာ်အမံၤန့ၣ်လီၤ. အဃိသတးန့ၣ် ပတၢ်အိၣ်မူ ပသဲပကဲပဝး ပမီၢ်ရၢၢ်သ့ၣ်တဖၣ်န့ၣ် ကမ့ၢ်ကဘၣ်မ့ၢ်တၢ်လၢအပာ်ဖျါထီၣ်ဝဲဒၣ် ခရံာ်အလၤကပီၤန့ၣ်လီၤ. အဃိန့ၣ် တၢ်အကတၢၢ်ဖိတဘီအံၤန့ၣ် ခီဖျိလၢ ပတၢ်ဘၣ်ထွဲဒီးပှၤအါဒံအါဂၤ ပတၢ်ဘၣ်ထွဲဒီးပှၤလၢပခိၣ်ပဃၢၤ, ပှၤဂံၢ်ဆူၣ်န့ၢ်ပှၤကအိၣ် ပှၤအဂံၢ်စၢ်န့ၢ်ပှၤကအိၣ်, ခီဖျိလၢပမီၢ်ရၢၢ်တၢ်သကဲးပဝးအဃိသတးန့ၣ် သုတကဲထီၣ်တၢ်ဘၣ်ဒိဘၣ်ထံးလၢ ပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ် အဒိၣ်အအါန့ၣ် သုတမ့ၢ်တၢ်လၢအမၤသဒၢဝဲဒၣ် ခရံာ်အတၢ်ကပီၤတဂ့ၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါဖိသၢဘီတဘီန့ၣ်လီၤ. ဒီးလၢခံကတၢၢ်လၢတၢ်ကတိၤလၢခံန့ၣ် သးအိၣ်စံးယဲဒ်န့ၣ်လီၤ. မ့ၢ်က ပလံာ်စီဆှံဖဲမးသဲအဆၢဒိၣ် 5, မးသဲ မးသဲအဆၢဒိၣ် 5 အဆၢဖိ 16 န့ၣ် စံးဘၣ်ပှၤ, ဒ်န့ၣ်အသိး သုတၢ်ကပီၤထီၣ်န့ၣ်, သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်သုမၤတၢ်ဂ့ၤဒီး စံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. လၢပတၢ်ဖံးတၢ်မၤ တၢ်မၤအီၤ မုၢ်ကျိၤဝဲၤကွာ် တၢ်လူၤအီၣ်နီၢ်ခိသးသမူအဃိန့ၣ် မ့ၢ်ဂ့ၤ, လၢပတၢ်အီၣ်တၢ်အီ တၢ်အိၣ်မူ ပတၢ်အိၣ်မူအပူၤ ခီဖျိလၢပတၢ်အီၣ်တၢ်အီအဃိမ့ၢ်ဂ့ၤ, ခီဖျိလၢပမီၢ်ရၢၢ်တၢ်သကဲးပဝးအဃိမ့ၢ်ဂ့ၤန့ၣ်, မ်ပသုတမ့ၢ်ပှၤလၢအမၤသဒၢခရံာ်အတၢ်ကပီၤတဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢ စိာ်ကဖီထီၣ်ဘၣ်ယွၤအလၤကပီၤဒီး ဒုးကပီၤထီၣ်ခရံာ် လၢခရံာ်အတၢ်ကပီၤလၢပတၢ်အိၣ်မူ ဒ်သိးပှၤအါဂၤကထံၣ်ဘၣ် ကစၢ်ခရံာ်အလၤကပီၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးပသ့ၣ်ညါဘၣ်လၢမုၢ်တနံၤညါအံၤ ပဖိမုၣ်ဖီလီအဲၣ် အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ မ့ၢ်ဒၣ်ဖိမုၣ်သးစၢ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်မိၢ်ဒံၣ်မိၢ်အဖိမုၣ်န့ၣ်လီၤ. အဃိ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးအခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါ ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ. ပှၤလၢကဆှၢပှၤလၢတၢ်ထုကဖၣ်ဒ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ်လၢၢ်ခူမူန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီလၢပဝဲဖိလံၤသ့ၣ်တဖၣ်အဂီၢ်အဃိန့ၣ် ပအိၣ်ဘၣ်လၢအဂၢၢ်ပူၤထီဘိတဘိယူၢ်ဃီ, ဒီးထီဘိဒီးထီဘိန့ၣ် ပနၢ်ဟူဘၣ်စ့ၢ်ကီးအကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်ကတိၤတၢ်ဒီးပှၤ, ဒီးထီဘိဒီးထီဘိန့ၣ် ပကွၢ်ထီၣ်ဘၣ်တၢ်ဆူအအိၣ်, ပဃ့သကွံာ်ကညးထီၣ်ဘၣ်တၢ်ဆူအအိၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီးပသရၣ်မုၣ် လၢအဝဲဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပပုၢ်ဒ့မုၣ်သရၣ်မုၣ် လၢကကၢၣ်လၢကဆှၢပှၤလၢ တၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပစံးဘျုးဆိစ့ၢ်ကီးပသရၣ်ဒိၣ် ကဲဘျုးမူ လၢကကၢၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤဒုန့ၣ် ပအိၣ်ဝဲဒၣ်လၢ ဆဲးကျိးန့ၢ်တီၢ်အပူၤ, ဒီးပဝဲတနီၤဒုန့ၣ် ပအိၣ်ဝဲဒၣ်လၢကစၢ်သးဘိယွၤအတၢ်လဲၤဟံၣ်ပူၤန့ၣ်လီၤ. ဒ်ပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ် ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိး ပဂီၤထၢၣ်သၢပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ.